ဆၢကတီၢ်ခဲအံၤ ပကမၤလိသကိးကစၢ်ယွၤအကလုၢ်ကထါတတီၤ လၢအဖျါဝဲဒၣ်ဖဲလံာ်သးသယုၢ်တၢ်အဆၢဒိၣ် 3 အဆၢဖိ 40, လံာ်သးသယုၢ်တၢ်အဆၢဒိၣ် 3 အဆၢဖိ 40, မ်ပဃု ဒီးမၤကွၢ်ပကျဲ, ဒီးက့ၤသကိးဆူယွၤအအိၣ်တက့ၢ်. မ်ပဃု ဒီးမၤကွၢ်ပကျဲ, ဒီးက့ၤသကိးဆူယွၤအအိၣ်တက့ၢ်. လၢဘၣ်ထွဲဒီးလံာ်စီဆှံတတီၤအံၤအတၢ်ဂ့ၢ်အမိၢ်ပှၢ် လၢပကဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်မ့ၢ်ဝဲဒၣ်, ကတဲာ်ကတီၤက့ၤနကျဲ, ကတဲာ်ကတီၤက့ၤနကျဲ. ဆၢကတီၢ်ဒီးနၣ်ရံၣ်အံၤ, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တၢ်အဆိကတၢၢ်, ပကအိၣ်ဒီးတၢ်ထံၣ်မှံလီၤက့ၤပသး, ပကအိၣ်ဒီးတၢ်ဆိကမိၣ်လီၤက့ၤပသး, လၢပဝဲနီၢ်တဂၤဘၣ်အပူၤန့ၣ် အလီၢ်အိၣ်ဝဲဒၣ်န့ၣ်လီၤ. ဘၣ်ထွဲဒီးလံာ်သးသယုၢ်တၢ်အဆၢဒိၣ် 3 အဆၢဖိ 40 အံၤန့ၣ် ပမ့ၢ်ကွၢ်ဒီတဆၢဒိၣ်ညါ, ဆၢကတီၢ်လၢဘၣ်တၢ်ကွဲးအီၤန့ၣ် မ့ၢ်ဝဲဒၣ်ဖဲ BC 586 န့ၣ်လီၤ. ဖဲန့ၣ်န့ၣ် ယရူၤၡလ့ၣ် ဘၣ်တၢ်မၤန့ၢ်မၤနၢၤအီၤလၢဘၤဘူၤလိၣ်န့ၣ်လီၤ. ပှၤလၢအကွဲးတၢ်မ့ၢ်ဝဲဒၣ်ဝံယံးရမံယၤ, အဝဲဖဲကွဲးတၢ်ကတီၢ် ပာ်ဖျါထီၣ်ဝဲဒၣ် အဝဲအိၣ်ဝဲဒၣ်ဒီးတၢ်ကအုကစွါ, အဝဲအိၣ်ဝဲဒၣ်ဒီးတၢ်သူၣ်အုးသးအုး, အဝဲအိၣ်ဝဲဒၣ်ဒီးတၢ်မဲာ်ထံမဲာ်နိ တၢ်ကိၢ်တၢ်ဂီၤ နးနးကျံၤကျံၤန့ၣ်လီၤ. အဝဲပာ်ဖျါထီၣ်ဝဲဒၣ်လီၤ လၢခံကတၢၢ်, အဝဲ ဖဲလံာ်သးသယုၢ်တၢ်အဆၢဒိၣ် 3 အဆၢဖိ 40 လီၤ, မ်ပဃု ဒီးမၤကွၢ်ပကျဲ ဒီးက့ၤသကိးဆူယွၤအအိၣ်. ဒီးပမ့ၢ်ကွၢ်လၢကူလၤဝါကျိာ် ပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် မ်ပဃု, ပာ်ဖျါထီၣ်န့ၢ်ပှၤ search out, မၤကွၢ်ပကျဲ examine our ways, မ့ၢ်လၢ ခံကတၢၢ်တခါလၢအမ့ၢ်ဝဲဒၣ် က့ၤသကိးဆူယွၤအအိၣ်, turn back to God. အဃိဒီးန့ၣ် ပကကွၢ်တၢ်အဆိကတၢၢ် ဝံယံးရမံယၤအနီၢ်ကစၢ်ဒၣ်ဝဲ, အဝဲဒၣ်အိၣ်ဒီးအတၢ်လဲၤခီဖျိလၢအလီၤဂာ်ဒ်လဲၣ်. အဝဲဒၣ်ဒိလီၤဝဲဒၣ်အတၢ်လဲၤခီဖျိန့ၣ် လီၤဂာ်ဒ်တၢ်အခၣ်အသိး, တၢ်လၢပစံးတၢ်အခၣ်န့ၣ် ပနၢ်ပၢၢ်သ့လီၤ. ခၣ်ဝဲဒၣ်ဒိၣ်မး, အဝဲဒိလီၤဝဲဒၣ်တၢ်အခၣ်အံၤန့ၣ်မ့ၢ်တၢ်မနုၤလဲၣ်, မ့ၢ်ဝဲဒၣ်တၢ်နးတၢ်ဖှီၣ် တၢ်ကီတၢ်ခဲတၢ်တူၢ်ဘၣ်. တုၤဒၣ်လဲာ်အဝဲနီၢ်ကစၢ်ဒၣ်ဝဲန့ၣ် စံးဝဲဒၣ်လၢအမ့ၢ်ဝဲဒၣ် ယစံး, ယတၢ်သန့ၤယသးအလီၢ်, ဒီးယတၢ်မုၢ်လၢ်ယွၤန့ၣ်ဟါမၢ်လံ. ယတၢ်သန့ၤယသးအလီၢ်, ဒီးယတၢ်မုၢ်လၢ်ယွၤန့ၣ်ဟါမၢ်လံ. တုၤဒၣ်လဲာ်အဝဲအသးဟးဂီၤဝဲဒၣ် ထဲထဲန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး ပာ်ဖျါထီၣ်ကဒီးဝဲဒၣ်လၢ အဝဲဒၣ်အနီၢ်ကစၢ်ဒၣ်ဝဲအိၣ်ဒံးဝဲဒၣ်ဒီး ယသ့ၣ်နီၣ်ထီၣ်က့ၤဒံးအီၤ, ဒီးဆီၣ်လီၤယသးလၢယပူၤ. ပာ်ဖျါထီၣ်ဝဲဒၣ်လၢယသ့ၣ်နီၣ်ထီၣ်က့ၤဒံးအီၤ, ဒီးဆီၣ်လီၤယသးလၢယပူၤ. သ့ၣ်နီၣ်ထီၣ်ဝဲဒၣ်မတၤလဲၣ်. အဝဲဒၣ်သ့ၣ်နီၣ်ထီၣ်ဝဲဒၣ်ယွၤန့ၣ်လီၤ. ဒီးအါန့ၢ်အန့ၣ် အဝဲစံးဝဲဒၣ်တၢ်မနုၤလဲၣ်န့ၣ် စံးဝဲဒၣ်တၢ်လၢအမ့ၢ် ယပာ်တၢ်အံၤလၢယသးကံၢ်ပူၤလီၤ. အဝဲပာ်ဝဲဒၣ်တၢ်မနုၤလဲၣ်, ပာ်ဝဲဒၣ်ယွၤလၢအဝဲဒၣ်အသးကံၢ်ပူၤန့ၣ်လီၤ. အဃိဒီး ပာ်ဖျါထီၣ်ကဒီးဝဲဒၣ် ယမုၢ်လၢ်တၢ်လီၤ. အဝဲအံၤန့ၣ် ဝံနီၢ်ကစၢ်ဒၣ်ဝဲ အတၢ်မုၢ်လၢ်န့ၣ်အိၣ်တ့ၢ်ဒံးလီၤ. အတၢ်မုၢ်လၢ်န့ၣ်တလၢာ်ဝဲဒံးဘၣ်. လၢခံကတၢၢ်ဝဲစံးဝဲဒၣ် ယသးစံး, အနီၢ်ကစၢ်ဒၣ်ဝဲအိၣ်ဒီးတၢ်ထံၣ်လီၤက့ၤသး လၢအဟ့ၣ်ဂံၢ်ဟ့ၣ်ဘါက့ၤအီၤ, လၢအမ့ၢ်ဝဲဒၣ်ယွၤမ့ၢ်ယဂီၢ်, ကစၢ်ယွၤမ့ၢ်ဒၣ်ထဲအဝဲဒၣ်အဂီၢ်လီၤ. လၢအဝဲဒၣ်အဂီၢ်န့ၣ်ယွၤလီၤ, ယွၤမ့ၢ်ယဂီၢ်လီၤ. အဃိဒီးယကမုၢ်လၢ်တၢ်လၢအီၤလီၤ. လၢခံကတၢၢ် အဝဲဒၣ်အတၢ်ကအုကစွါ အဝဲဒၣ်အတၢ်တူၢ်ဘၣ်ခီၣ်ဘၣ် အတၢ်သူၣ်အုးသးအုး အမဲာ်ထံမဲာ်နိသ့ၣ်တဖၣ် တပာ်က့ၤဝဲဒၣ်လၢအဝဲဒၣ်အလိၤလၢၤဘၣ်. ပာ်ဝဲဒၣ်လၢယွၤအလိၤလီၤ. မ့ၢ်လၢမနုၤအဃိလဲၣ်. မ့ၢ်လၢဝံအနီၢ်ကစၢ်ဒၣ်ဝဲအိၣ်ဒီးတၢ်ထံၣ် တၢ်ပလၢၢ်ဘၣ်ဝဲဒၣ်လၢကစၢ်ယွၤမ့ၢ်ယွၤလၢအဒိၣ်ဝဲယိာ်ဝဲ ယွၤလၢအဒိၣ်ဝဲယိာ်ဝဲတကးဒံးဘၣ်န့ၣ် အိၣ်ဒီးတၢ်ပာ်သးလၢအမ့ၢ်တၢ်တၢတခါလၢ ဝံအ့နီၣ်ကစၢ်ဒၣ်ဝဲထံၣ်ဒီးပလၢၢ်ဘၣ်ဝဲဒၣ်န့ၣ် မ့ၢ်လၢ ယွၤန့ၣ် အိၣ်ဒီးတၢ်သူၣ်ကညီၤသးကညီၤ အိၣ်ဒီးအဘျုးအဖှိၣ်လီၤ. ယွၤန့ၣ်အိၣ်ဒီးတၢ်သူၣ်ကညီၤသးကညီၤ, ဒီးအိၣ်ဒီးအဘျုးအဖှိၣ်လီၤ. လၢခံတခါအဝဲထံၣ်ဝဲဒၣ်လၢတၢ်လၢယွၤန့ၣ် အဝဲဒၣ်တလီၤတူာ်လီၤကာ်လၢအတၢ်အဲၣ် ဒီးအတၢ်သးကညီၤလၢပှၤဂီၢ်မုၢ်လၢအဃုအီအဂီၢ်ဘၣ်. ကစၢ်ယွၤ တလီၤတူာ်လီၤကာ်လၢအတၢ်အဲၣ်အတၢ်သးကညီၤလၢပှၤဂီၢ်မုၢ်လၢအဃုအီသ့ၣ်တဖၣ်အဂီၢ်ဘၣ်. ဒီးအါန့ၢ်အန့ၣ် ဝံဒိလီၤဝဲဒၣ်ယွၤအဘျုးအဖှိၣ်န့ၣ် လီၤဂာ်ဒ်လဲၣ်. ယွၤအဘျုးအဖှိၣ်ဒီးအတၢ်သးကညီၤန့ၣ် လီၤဂာ်ဒ် မုၢ်အတၢ်ကပီၤဟဲထီၣ်အသိးန့ၣ်လီၤ. ကစၢ်ယွၤ တညိကွံာ်ပှၤဂီၢ်မုၢ်လီၤထူလီၤယိာ်ဘၣ်. ပာ်ဖျါထီၣ်ဝဲဒၣ် မၤနးမၤဖှီၣ်ဝဲဘၣ်ဆၣ်ဒီး အတၢ်အဲၣ်န့ၣ်ကျၢၤဝဲ ဒီးဆူၣ်ဝဲလီၤ. မတၤအတၢ်အဲၣ်လဲၣ်, ယွၤအတၢ်အဲၣ်ကျၢၤဝဲလီၤ. တကဒံကဒါဘၣ် စၢ်လီၤတသ့ဘၣ်, လီၤဖှၣ်တသ့ဘၣ်. မ့မ့ၢ်တခီအတၢ်အဲၣ်န့ၣ်ကျၢၤဝဲဒီးဆူၣ်ထီၣ်ဝဲဒၣ်န့ၣ်လီၤ. အဃိဒီးလၢအဘၣ်ထွဲဒီးလံာ်သးသယုၢ်တၢ်အဆၢဒိၣ် 3 အဆၢဖိ 40 လၢ အစံးဘၣ်ပှၤလၢအမ့ၢ်ဝဲဒၣ်ကတဲာ်ကတီၤက့ၤပကျဲ တၢ်တၢတခါလၢပကမၤလိဟံးန့ၢ် တၢ်ကတိၤဖိလၢအမ့ၢ်ဝဲဒၣ် search out ပကဘၣ်ဟးထီၣ်ဃုလီၤ. ပာ်ဖျါထီၣ်ဝဲဒၣ်ဟးထီၣ်ဃု, တၢ်ကတိၤဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် အိၣ်လၢ တၢ်စၢဃာ်တမံၤမံၤအပူၤ, အဃိဒီးကဘၣ်ကျဲးစၢးထုးထီၣ်ကွံာ်, ဒီးပကဘၣ်ကျဲးစၢးဟးထီၣ်ကွံာ်န့ၣ်လီၤ. ပမ့ၢ်ကွၢ်လၢဧ့ၤဘြံၤအကျိာ် အခီပညီန့ၣ်ပာ်ဖျါထီၣ်ဝဲဒၣ် to conceal oneself ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ်တၢ်ဝဲအံၤမ့ၢ်ဒၣ် ပနီၢ်ကစၢ်အတၢ်ခူသူၣ်လီၤ. ပကဘၣ်ဃုက့ၤဝဲဒၣ်တၢ်ခူသူၣ်လၢအိၣ်ဝဲဒၣ်လၢပပူၤ, ပကဘၣ်ဃုက့ၤဝဲဒၣ်တၢ်ခူသူၣ်လၢအိၣ်ဝဲဒၣ်လၢပနီၢ်ကစၢ်အပူၤလီၤ. ဘၣ်ဆၣ်ဒီးလၢပတၢ်ဃုန့ၢ်တၢ်ဝဲအံၤပူၤန့ၣ် လိၣ်ဘၣ်တၢ်ဟးထီၣ်ကွံာ်. ပကဘၣ်ဟးထီၣ်ကွံာ်လၢတၢ်မနုၤပူၤလဲၣ်, ပကဘၣ်ဟးထီၣ်ကွံာ်လၢသးလၢအတဂ့ၤတဝါသ့ၣ်တဖၣ်အတၢ်စၢဃာ်ပှၤအပူၤ, ပကဘၣ်ဟးထီၣ်ကွံာ်လၢသးအတၢ်အၢတၢ်သီသ့ၣ်တဖၣ်အတၢ်လုၢ်ဘၢပှၤအပူၤန့ၣ်လီၤ. တုၤမ့ၢ်ပမ့ၢ်ဟးထီၣ်ဒီးဃုထံၣ်လီၤက့ၤပနီၢ်ကစၢ်အံၤန့ၣ် တၢ်လၢကမၤအသးဆူညါလၢအမ့ၢ်ဝဲဒၣ် ကပိာ်ထွဲထီၣ်အခံလၢမ့ၢ် ပကထံၣ်န့ၢ်တၢ်ဆီတလဲအသးန့ၣ်လီၤ. ဒီးတကးဒံးဘၣ်န့ၣ် တုၤမ့ၢ်တၢ်ဆီတလဲအသးဝံၤန့ၣ် ကဒိးန့ၢ်ဘၣ်တၢ်သူၣ်မံသးမုာ်လီၤ. တုၤမ့ၢ်တၢ်သူၣ်မံသးမုာ်အံၤနုာ်လီၤန့ၣ် ကကဲထီၣ်တၢ်လၢအမၤလီၤဆီအသး, နကကဲထီၣ်တၢ်လီၤဆီတမံၤမံၤလီၤ. အဃိဒီးပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် fall out, နကဘၣ်ဟးထီၣ်ဒီးဃုလီၤ. ပကဘၣ်ဟးထီၣ်ကွံာ်လၢသးအၢအတၢ်စၢဃာ်, ပကဘၣ်ဟးထီၣ်ကွံာ်လၢသးလၢအတဂ့ၤအတၢ်စၢဃာ်ပှၤန့ၣ်လီၤ. ပမ့ၢ်ကွၢ်တၢ်အဒိ, ပဝဲကိးဂၤဒဲး တၢ်ပီးတၢ်လီတမံၤမံၤ လၢအဘၣ်ပသး, ပလိၣ်ဘၣ်အီၤနီၢ်နီၢ်, ဒီးမ့ၢ်ကဲဘျုးလၢပဂီၢ်, မ့ၢ်လီၤမၢ်န့ၢ်ပှၤန့ၣ်, ပဃုက့ၤအီၤတၢ်တုၤပတထံၣ် ပထံၣ်လီၤ. ပတၢ်ပီးတၢ်လီလၢပလိၣ်ဘၣ်အီၤ မ့ၢ်ကဲဘျုးလၢပဂီၢ်အံၤနီၢ်နီၢ်န့ၣ် ပဃုက့ၤအီၤတၢ်တုၤပထံၣ်လီၤ. အဝဲအံၤ အါစုအါဘျီမ့ၢ်ပတၢ်အိၣ်မူပတၢ်လဲၤခီဖျိလၢအမၤအသးဒီးပှၤန့ၣ်လီၤ. အဝဲအံၤလၢနီၢ်ခိနီၢ်ခီအတၢ်ဘၣ်ထွဲ, ဒ်န့ၣ်အသိးစ့ၢ်ကီးလီၤ. လၢနီၢ်သး လၢသူၣ်လၢသးစ့ၢ်ကီးန့ၣ် တၢ်လီၤဖျဲၣ်လီၤဃိလၢအဝဲဒၣ်လၢပနီၢ်ကစၢ်အပူၤန့ၣ်အိၣ်ဝဲဒၣ်အါမးလီၤ. အဃိဒီးပကဘၣ်ဟးထီၣ်ကွံာ်လီၤ. ပကဘၣ်သ့ၣ်ညါအီၤလၢအမ့ၢ်ဝဲဒၣ်တၢ်မၤအံၤန့ၣ် ပကဘၣ်မၤလၢပနီၢ်ကစၢ်ဒၣ်ပဝဲလီၤ. ပှၤဂၤမၤန့ၢ်ပှၤတသ့ဘၣ်တန့ၢ်ဘၣ်. ပကဘၣ်မၤအီၤလၢပနီၢ်ကစၢ် ဒီးပကဘၣ်ဃုလီၤက့ၤပသးဒၣ်ပဝဲန့ၣ်လီၤ. ဘၣ်ဆၣ်သနာ်က့န့ၣ် လၢအဘၣ်ထွဲဒီးသူၣ်ဂ့ၤသးကျိၤလၢသူၣ်လၢသးတကပၤအံၤန့ၣ် အါစုအါဘျီမုၢ်ဆါတနံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပအိၣ်ဒီးတၢ်ပာ်လီၤပသးဒ်လဲၣ်. ပအိၣ်ဒီးတၢ်ပာ်လီၤပသးလၢအမ့ၢ် တၢ်ဆၢကတီၢ်အိၣ်ဒံးအါမးလီၤ. ပတလိၣ်ဘၣ်နီၢ်နီၢ်ဒံးဘၣ်. တမ့ၢ်တၢ်အကါဒိၣ်လၢပကဆိးကါအီၤလၢဆၢကတီၢ်ခဲအံၤဘၣ်. ပတၢ်ဃူတၢ်လၢသူၣ်လၢသးအံၤန့ၣ် ပသုးနံၤသုးသီသုးဆၢသုးကတီၢ်န့ၣ်လီၤ. နီၢ်သးအတၢ်လိၣ်ဘၣ်ဝဲအံၤန့ၣ် ပတပာ်လုၢ်ပာ်ပှ့ၤအီၤထဲသိးဒီး နီၢ်ခိအတၢ်လိၣ်ဘၣ်တဖၣ်ဘၣ်. အဃိဒီးအလီၢ်အိၣ်ဝဲဒၣ် လၢပကအိၣ်ဒီးတၢ်ဃုထံၣ်လီၤက့ၤပသးလီၤ. ဘၣ်ဆၣ်ဒီးအါစုအါဘျီ ပဝဲသ့ၣ်တဖၣ်တၢ်မၤအသးဒီးပှၤလီၤ. ဖဲလၢပအိၣ်ဒံးဒီးတၢ်ဂံၢ်စၢ်ဘါစၢ်လံ, တၢ်ကီတၢ်ခဲလံ, တၢ်ကွၢ်ဆၢၣ်မဲာ်လံန့ၣ် ပပာ်က့ၤလၢသူၣ်လၢသးလၢနီၣ်ဂံၢ်တၢလီၤ. ဖဲလၢပအိၣ်မူဘၣ်လၢဆၢကတီၢ်ဒ်အံၤမးဒီး ပပာ်က့ၤတၢ်လၢအမ့ၢ်နီၢ်သးအံၤလၢနီၣ်ဂံၢ်တၢန့ၣ်လီၤ. အဃိဒီး လၢပကဘၣ်ဟးထီၣ်ဒီးဃံန့ၣ် တၢ်အဆိကတၢၢ် တၢ်တၢတခါကစၢ်ယွၤဒုးပလီၢ်ပှၤလၢအမ့ၢ်ဝဲဒၣ် ဃုတၢ်လၢဟီၣ်ခိၣ်အစိကမီၤအိၣ်တဂ့ၤ. ဃုတၢ်လၢဟီၣ်ခိၣ်အစိကမီၤအိၣ်တဂ့ၤ. ဝံယၡါယၤအဆၢဒိၣ် 8 အဆၢဖိ 19 ပာ်ဖျါထီၣ်ဝဲဒၣ်, ဃုတၢ်လၢပှၤအိၣ်ဒီးပှၤသံကလၤတဂ့ၤ. ဃုတၢ်လၢပှၤအမဲာ်ထံၣ်ဝံတဂ့ၤ. တၢ်လၢအဘၣ်ဃးဒီးတၢ်မူန့ၣ် ကဃုတၢ်လၢပှၤသံအိၣ်ဧါ. ပှၤလၢအဘၣ်ဃးဒီးပှၤမူန့ၣ် ကဃုဒၣ်တၢ်လၢပှၤမူအိၣ်လီၤ. အဝဲအံၤပာ်ဖျါထီၣ်ဝဲဒၣ် မ့ၢ်ဝဲဒၣ်ကစၢ်ယွၤအတၢ်ဒုးပလီၢ်ပှၤဂီၢ်မုၢ်ဒီး တဘျီဃီဒုးပလီၢ်စ့ၢ်ကီး မုၢ်မဆါတနံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဆၢကတီၢ်ခဲအံၤလၢပဒိးန့ၢ်ဘၣ် ပသုတဃုတၢ်လၢဟီၣ်ခိၣ်အစိကမီၤတဂ့ၤ. ခံခါတခါ ဃုတၢ်လၢဟီၣ်ခိၣ်အတၢ်ထူးတၢ်တီၤ ဟီၣ်ခိၣ်အတၢ်ကူၣ်သ့တဂ့ၤ. မ့ၢ်ယွၤအတၢ်ဒုးပလီၢ်ပှၤလီၤ. ယဃ့းစက့လးအဆၢဒိၣ် 28 အဆၢဖိ 3 တုၤလၢ 4 န့ၣ် ပာ်ဖျါထီၣ်န့ၢ်ပှၤလီၤ. ကစၢ်ယွၤစံးဘၣ်ဝဲဒၣ်စိၣ်လီၤ. နပာ်နသးထီၣ်ထီလၢတၢ်ကူၣ်ဘၣ်ကူၣ်သ့, နဃုတၢ်ကူၣ်ဘၣ်ကူၣ်သ့, နဃုတၢ်ထူးတၢ်တီၤ, နပာ်နသးလၢနတၢ်ထူးတၢ်တီၤ, အါန့ၢ်အန့ၣ် နပာ်လီၤနသးဒ်ကစၢ်တဂၤအသိး, ဘၣ်ဆၣ်ဒီးယွၤစံးဘၣ်ဝဲသ့ၣ်, တၢ်တဖၣ်အံၤကကဲထီၣ်တၢ်ကလီကလီလီၤ. အါန့ၢ်အန့ၣ်ဒိလီၤဝဲဒၣ်ဒ်လဲၣ်န့ၣ် ဒိလီၤဝဲဒၣ်, တၢ်သ့ၣ်တဖၣ်အံၤ တၢ်ကူၣ်ဘၣ်ကူၣ်သ့မ့ၢ်ဂ့ၤ, တၢ်ထူးတၢ်တီၤမ့ၢ်ဂ့ၤ, လီၤဂာ်ဒၣ်ဒ်စ့ပှံၢ်လီၤလၢဖးကပူၤအသိးတဖၣ်အံၤ ကပှံၢ်လီၤဒ်န့ၣ်အသိးလီၤ. စံးဘၣ်ဝဲဒၣ်စိၣ်, နတၢ်ထူးတၢ်တီၤ နတၢ်ကူၣ်ဘၣ်ကူၣ်သ့ နတၢ်လုၢ်ဒိၣ်ပှ့ၤဒိၣ်လၢအိၣ်ဒီးနၤခဲလၢာ်န့ၣ် လၢခံကတၢၢ်န့ၣ် မ့ၢ်လၢနပာ်ထီၣ်ထီလီၤနသး မ့ၢ်လၢနပာ်လီၤနသးဒ်ကစၢ်တဂၤအသိးအဃိန့ၣ် ကပှံၢ်လီၤဒ်စ့လၢဘၣ်တၢ်ပှံၢ်အီၤလၢမ့ၣ်အူအသိးန့ၣ်လီၤ. ဒ်န့ၣ်အသိး စီၤၡလိၤမိၣ်အနီၢ်ကစၢ်ဒၣ်ဝဲစ့ၢ်ကီး စံၣ်တဲၤတဲလီၤအဆၢဒိၣ် 1 အဆၢဖိ 13 အဝဲစံးဝဲဒၣ်, အိၣ်ဒီးတၢ်အၢၣ်လီၤအသး ဒီးအဝဲစံးဝဲဒၣ်ဒ်လဲၣ်န့ၣ်, ယမ့ၢ်စီၤပၤလၢယရူၤၡလ့ၣ်အပူၤ ယပာ်ယသးလၢ ယကဃုန့ၢ်ကယဲၢ်တၢ်လၢအမၤအသးလၢမုၢ်အဖီလာ်လီၤ. ဘၣ်ဆၣ်မ့ၢ်တၢ်အၢလီၤ. အဝဲအနီၢ်ကစၢ်ဒၣ်ဝဲ အိၣ်ဒီးတၢ်ပာ်လီၤသးဒ်န့ၣ်, အါန့ၢ်န့ၣ် အဆၢဒိၣ် 7 အဆၢဖိ 25, ယပာ်ယသးလၢ ယကသ့ၣ်ညါဃုန့ၢ်တၢ်ကူၣ်တၢ်ဆး, တၢ်အံၤန့ၣ် မ့ၢ်ပှၤဟးဂီၤဖိအတၢ်, မ့ၢ်တၢ်ပျုၢ်လီၤ. စီၤၡလိၤမိၣ် ဒိလီၤဝဲဒၣ် ထံၣ်လီၤက့ၤဝဲဒၣ် အဝဲအနီၢ်ကစၢ်အတၢ်အိၣ်မူ ခီဖျိလၢအဝဲအိၣ်ဒီးတၢ်ဃုန့ၢ်တၢ်လၢဟီၣ်ခိၣ်, လၢတၢ်ထူးတၢ်တီၤမ့ၢ်ဂ့ၤ, လၢတၢ်ကူၣ်ဘၣ်ကူၣ်သ့မ့ၢ်ဂ့ၤအဃိ, ဒ်ဟီၣ်ခိၣ်ဖိအဂံၢ်အဘါအသိးအဃိန့ၣ်ဒီး လၢခံကတၢၢ်အဝဲထံၣ်က့ၤဝဲဒၣ်ဒ်လဲၣ်. ထံၣ်က့ၤဝဲဒၣ်လၢတၢ်သ့ၣ်တဖၣ်အံၤန့ၣ် လီၤဂာ်ဒ်မ့ၢ်ဒၣ်ပှၤဟးဂီၤဖိအတၢ်, မ့ၢ်ဒၣ်တၢ်ပျုၢ်တၢ်န့ၣ်လီၤ. ဒီးလၢခံတတီၤလၢ ယွၤအတၢ်ဒုးပလီၢ် လၢအမ့ၢ်ဝဲဒၣ် ဃုတၢ်လၢကစၢ်အဂၤတဖၣ်အအိၣ်တဂ့ၤ. ဝံအၤမိၣ်အဆၢဒိၣ် 5 အဆၢဖိ 5, ဃုတၢ်လၢတၢ်ဂီၤတၢ်ဖီၣ်, ဃုတၢ်လၢသ့ၣ်ထူၣ်, ဃုတၢ်လၢတၢ်လၢပှၤဘၣ်တၢ်တ့အီၤလၢအူခဲတဂ့ၤ. တၢ်တဖၣ်အံၤန့ၣ် ဟ့ၣ်တၢ်စံးဆၢတသ့ဘၣ်, မ့ၢ်ဒၣ်တၢ်ကလီကလီလီၤ. အဝဲယွၤစံးဘၣ်ဝဲဒၣ်အပှၤဂီၢ်မုၢ်အံၣ်စရ့လးသ့ၣ်တဖၣ်, တဘၣ်ဃုတၢ်လၢကစၢ်အဂၤတဖၣ်အိၣ်တဂ့ၤ. ဒ်န့ၣ်အသိးလီၤ. ဝံဃဘးကူာ်အဆၢဒိၣ် 2 အဆၢဖိ 18, 19 န့ၣ် ပာ်ဖျါထီၣ်ဝဲဒၣ် တၢ်ဂီၤလၢပှၤတ့စိာ်ပျၢ်ဝဲ, ပှၤသိၣ်လိတၢ်ကဘျံးကဘျၣ်, သန့ၤသုသးလၢအီန့ၣ်မ့ၢ်အဘျုးအိၣ်မနုၤတမံၤလဲၣ်. ပှၤလၢ အစံးသ့ၣ်ဧိၤဝးဧိၤဂဲၤဆၢထၢၣ်, လၢာ်ဧိၤလ့ဧိၤန့ၣ် သိၣ်လိတၢ်သ့ဧါ. ပိာ်ဝဲဒီးထူဒီးစ့ ဘၣ်ဆၣ်ဒီးအသါတအိၣ်ဘၣ်လၢအပူၤဘၣ်. အဝဲပာ်ဖျါထီၣ်ဝဲဒၣ် ယွၤစံးဘၣ်ပှၤဂီၢ်မုၢ် တဘၣ်ဃုတၢ်လၢကစၢ်အဂၤတဖၣ်အိၣ်တဂ့ၤ. တၢ်သ့ၣ်တဖၣ်အံၤန့ၣ်မ့ၢ်ဒၣ်တၢ်ကလီကလီလီၤ. ဒီးဆူညါတခါ ပာ်ဖျါထီၣ်ဝဲဒၣ်လၢတၢ်ထီၣ်ဃုတၢ်အံၤန့ၣ် လၢအမ့ၢ်ဝဲဒၣ်ကစၢ်ယွၤ ဒုးပလီၢ်ဝဲဒၣ်အပှၤဂီၢ်မုၢ်လၢအမ့ၢ်ဝဲဒၣ် ပှၤလၢအဃုထီဒါယွၤအိၣ်စ့ၢ်ကီးဝဲဒၣ်လီၤ. ပှၤလၢဃုထီဒါယွၤ လံာ်စံးထီၣ်ပတြၢၤ 83 အဆၢဖိ 13, 15 ပာ်ဖျါထီၣ်ဝဲဒၣ် ပှၤလၢအဃုယွၤဒီးထီဒါယွၤသ့ၣ်တဖၣ်လၢခံကတၢၢ် ယွၤကမၤအီၤဒ်လဲၣ်. ယွၤကမၤအီၤဒ်ဖ့, ယွၤကမၤအီၤဒ်လီၢ်အကမူၣ်လၢကလံၤအူဒံကွံာ်အီၤအသိးလီၤ. ပထံၣ်မှံသ့လီၤ. ဖ့မ့ၢ်ဂ့ၤ, လီၢ်ကမူၣ်မ့ၢ်ဂ့ၤ, တုၤမ့ၢ်ကလံၤအူဘၣ်အီၤန့ၣ် ဖျိးကွံာ်ဝဲဒၣ်လီၤ. ဒ်န့ၣ်အသိးလီၤ ပှၤလၢအထီဒါယွၤသ့ၣ်တဖၣ်စ့ၢ်ကီးန့ၣ် အဆၢကတီၢ်အိၣ်ဝဲဒၣ်လၢတၢ်ယွၤအတၢ်မၤကးက့ၤအဝဲသ့ၣ်န့ၣ်လီၤ. ဒီးလၢခံတခါဒိလီၤဝဲဒၣ် ဒ်မ့ၣ်အူအီၣ်ပှၢ်အသိးလီၤ. မ့ၣ်အူအီၣ်ပှၢ်အသိးန့ၣ်လီၤ. အဃိဒီး ဝံအၤမိၣ် ဆၢဒိၣ် 5 ဆၢဖိ 14 စံးဝဲဒၣ် ဃုတၢ်ဂ့ၤတက့ၢ်. တဘၣ်ဃုတၢ်အၢတဂ့ၤ. ဃုတၢ်ဂ့ၤဒ်သိးသုကမူ, သုမ့ၢ်ဃုတၢ်ဂ့ၤန့ၣ်ဒီး ယွၤသုကစၢ်ကအိၣ်ဒီးသုလီၤ. ဒီးတၢ်ဟးထီၣ်ဃုတၢ်ခံဘီတဘီလၢဒုးသ့ၣ်နီၣ်ထီၣ်က့ၤပှၤ, ကစၢ်ယွၤဃုတၢ်စ့ၢ်ကီးလီၤ. ကစၢ်ယွၤဃုတၢ်စ့ၢ်ကီးလီၤ. ကစၢ်ယွၤဃုတၢ်လၢပှၤကညီအသးကံၢ်ပူၤ တၢ်တၢတခါန့ၣ်, ဝံယံးရမံယၤ အဆၢဒိၣ် 17 ဆၢဖိ 10, ယၤယွၤအံၤ ယဃုတၢ်လၢပှၤကညီအသးကံၢ်ပူၤ, ယမၤကွၢ်ပှၤအကလ့ၢ် ဒ်သိးအကဟ့ၣ်လီၤပှၤကညီစုာ်စုာ် ဒ်အကျဲအသိး အတၢ်မၤအတၤသၣ်အသိးန့ၣ်လီၤ. ကစၢ်ယွၤတဃုတၢ်လၢနီၢ်ခိနီၢ်ခီဘၣ်. မ့မ့ၢ်တခီ ယွၤဃုတၢ်လၢပှၤတဂၤဘၣ်တဂၤအသးအကလ့ၢ်အပူၤလီၤ. လၢဘၣ်ထွဲဒီးယွၤဃုတၢ်အံၤလၢ ခံတမံၤပာ်ဖျါထီၣ်ဝဲဒၣ် လၢအမ့ၢ်ဝဲဒၣ်ယွၤဃုအပှၤဂီၢ်မုၢ်လီၤ. ဒ်ပဝဲပအိၣ်ဒီးတၢ်ဃုတၢ်အသိးန့ၣ် ကစၢ်ယွၤစ့ၢ်ကီးဃုဝဲဒၣ်လီၤ. ဝံယဃ့းစက့လး အဆၢဒိၣ် 34 ဆၢဖိ 8, ကစၢ်ယွၤစံးဝဲဒၣ် ယမူယဲၢ်, ယကဃုယသိတဖု, ဒီးယကချုးအီၤလီၤ. အဝဲမ့ၢ်ဝဲဒၣ်ကစၢ်ယွၤအတၢ်အၢၣ်လီၤအီလီၤတၢ်ဒီးအပှၤဂီၢ်မုၢ်, ဒ်န့ၣ်အသိးမ့ၢ်အတၢ်အၢၣ်လီၤအီလီၤတၢ်ဒီး မုၢ်မဆါတနံၤပှဲၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. လၢဘၣ်ဃးဒီးတၢ်ဟးထီၣ်ဃုတၢ်အံၤ, သၢမံၤတမံၤလၢအမ့ၢ်ဝဲဒၣ် သုဘၣ်ဃုတၢ်မနုၤတဖၣ်လဲၣ်. ကစၢ်ယွၤစံးဘၣ်ပှၤ သုဘၣ်ဃုတၢ်မနုၤတဖၣ်လဲၣ်. တၢ်တၢတခါလၢအမ့ၢ်ဝဲဒၣ် ဝံယၡါယၤအဆၢဒိၣ် 34 ဆၢဖိ 16, ကစၢ်ယွၤစံးဝဲဒၣ် သုဘၣ်ဃုတၢ်လၢယွၤအလံာ်ပူၤ, ဒီးဖးအီၤတက့ၢ်. တဟါမၢ်ဘၣ်နီတမံၤဘၣ်. တၢ်လၢအဂီၢ်မီၢ်တအိၣ်န့ၣ် တအိၣ်ဘၣ်နီတမံၤဘၣ်. ပာ်ဖျါထီၣ်ဝဲဒၣ် ကစၢ်ယွၤဒုးသ့ၣ်နီၣ်ထီၣ်ဝဲဒၣ်အပှၤဂီၢ်မုၢ် ပှၤအံၣ်စရ့လးဖိသ့ၣ်တဖၣ်, ဒီးတဘျီဃီစ့ၢ်ကီး မုၢ်မဆါတနံၤပှဲၤပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ဒုးသ့ၣ်နီၣ်ထီၣ်က့ၤပှၤလၢအမ့ၢ်ဝဲဒၣ် ပကဘၣ်ဃုတၢ်လၢယွၤအလံာ်ပူၤ, ဖးအီၤတက့ၢ်. တဟါမၢ်ဘၣ်နီတမံၤဘၣ်. တၢ်လၢအတလၢထီၣ်ပှဲၤထီၣ်န့ၣ် တအိၣ်ဘၣ်နီတမံၤဘၣ်. အကတီၢ်ဘၣ်လၢထီၣ်ပှဲၤထီၣ်ဝဲလီၤ. တလီၤဖျဲၣ်လီၤဃိနီတမံၤဘၣ်. အကမၣ်စ့ၢ်ကီးတအိၣ်ဘၣ်န့ၣ် မ့ၢ်ကစၢ်ယွၤအကလုၢ်ကထါပာ်ဖျါထီၣ်ဝဲဒၣ်န့ၣ်လီၤ. ဒီးဝံယၡါယၤအဆၢဒိၣ် 8 အဆၢဖိ 20 ပာ်ဖျါထီၣ်ဝဲဒၣ်, ဃုတၢ်လၢတၢ်သိၣ်တၢ်သီအပူၤတက့ၢ်. မ့ၢ်တကတိၤဘၣ်ဒ်အတၢ်ကတိၤအသိးန့ၣ်ဘၣ်ဒီး, မ့ၢ်လၢမုၢ်ဆ့ၣ်အတၢ်ကပီၤတအိၣ်ဘၣ်လၢအပူၤလီၤ. ပာ်ဖျါထီၣ်ဝဲဒၣ်မ့ၢ်ယွၤအတၢ်အုၣ်အသးလၢလၢပှဲၤပှဲၤဂၢၢ်ဂၢၢ်ကျၢၤကျၢၤလီၤတံၢ်လီၤဆဲး, ဃုတၢ်လၢတၢ်သိၣ်တၢ်သီအပူၤတက့ၢ်. မ့ၢ်တလၢထီၣ်ပှဲၤထီၣ်, မ့ၢ်လီၤဖျဲၣ်လီၤဃိန့ၣ်, လီၤဂာ်ဒ်မုၢ်ဆ့ၣ်လၢတၢ်ကပီၤတအိၣ်ဘၣ်အသိးန့ၣ်လီၤ. ဒိလီၤဝဲဒၣ်, လီၤဂာ်ဒ်မုၢ်ဆ့ၣ်ထီၣ်, ဘၣ်ဆၣ်ဒီးတၢ်ကပီၤတအိၣ်ဘၣ်အသိးန့ၣ်လီၤ. ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် ယွၤအတၢ်သိၣ်တၢ်သီ ယွၤအလံာ်အံၤန့ၣ် ကလၢထီၣ်ပှဲၤထီၣ်ဝဲဒၣ် သပှၢ်ကတၢၢ်လီၤ. တၢ်ခဲလၢာ်အတၢ်စံးဆၢန့ၣ် အိၣ်ဝဲဒၣ်လၢယွၤအကလုၢ်ကထါ ယွၤအတၢ်သိၣ်တၢ်သီအပူၤန့ၣ်လီၤ. မ့ၢ်တလၢထီၣ်ပှဲၤထီၣ်န့ၣ် ယွၤအကလုၢ်ကထါအံၤစ့ၢ်ကီး အခီပညီတအိၣ်ဘၣ်. မၤတၢ်အဆၢဒိၣ် 17 အဆၢဖိ 1 စံးဘၣ်ပှၤ, ဃုတၢ်ကွဲးအသး ထံထံဆးဆးသ့သ့တနံၤ, ဃုတၢ်ကွဲးအသးထံထံဆးဆးသ့သ့တနံၤ, ပာ်ဖျါထီၣ်ဝဲဒၣ်လၢ တမ့ၢ်ထဲတသီဧိၤဘၣ်, တမ့ၢ်ထဲတနၣ်ရံၣ်ဧိၤဘၣ်, တမ့ၢ်ထဲတဆၢကတီၢ်ဧိၤဘၣ်, သ့သ့တနံၤ ဘၣ်ဃုတၢ်ကွဲးအသး ယွၤအတၢ်သိၣ်တၢ်သီ, ယွၤအကလုၢ်ကထါကိးဆၢကိးကတီၢ်ဒဲး, ဒီးလၢတၢ်ဟးထီၣ်ဃုတၢ်အံၤ လၢခံတဘီလၢဒုးသ့ၣ်နီၣ်ထီၣ်က့ၤကွၢ်, လၢအမ့ၢ်ဝဲဒၣ် ပကဘၣ်ဃုယွၤလီၤ. ဝံအၤမိၣ်အဆၢဒိၣ် 5 အဆၢဖိ 4 လၢအမ့ၢ်ဝဲဒၣ် ယွၤစံး, ဃုယၤတက့ၢ်, ဒီးသုကမူလီၤ. ပာ်ဖျါထီၣ်ဝဲဒၣ် မ့ၢ်ဝဲဒၣ်ကစၢ်ယွၤ, အဝဲအိၣ်ဒီးတၢ်စိတၢ်ကမီၤ, တအိၣ်ဒီးတၢ်စိတၢ်ကမီၤ, အဝဲစံးဘၣ်ဝဲဒၣ်ပှၤဂီၢ်မုၢ်, ဃုယၤတက့ၢ်, ဒီးသုကမူလီၤ. ဒီးတကးဒံးဘၣ် ဒိလီၤဝဲဒၣ်ဒ်လဲၣ်န့ၣ်, ဃုပှၤလၢအဃ့ၢ်သဖိဘျၢၣ်ဖျိတၢ်ဒ်မ့ၣ်အူအသိး, ဒီးအီၣ်ကွံာ်ဝဲ, ပှၤမၤလီၤပံာ်အီၤတအိၣ်ဘၣ်. ပာ်ဖျါထီၣ်ဝဲဒၣ်ဃုယွၤလၢအိၣ်ဒီးအစိဒိၣ်အကမီၤဒိၣ်, လၢအလီၤဘီလီၤမုၢ်, တုၤဒၣ်လဲာ်ပှၤလၢအကမၤဟးဂီၤန့ၣ် တအိၣ်ဘၣ်နီတဂၤဘၣ်. အဃိဒီး ဖဲအဆၢဒိၣ် 5 အဆၢဖိ 7 န့ၣ် ပာ်ဖျါထီၣ်ဝဲဒၣ်, စံးဘၣ်ဝဲဒၣ်ပှၤဂီၢ်မုၢ်, ဃုပှၤလၢအတ့လီၤမူခိၣ်ဟီၣ်ခိၣ်, ဃုပှၤလၢအတ့လီၤဆၣ်ဧိၤဖီဧိၤ, ဃုပှၤလၢအလဲလိာ်တၢ်သံအကဒုလၢမုၢ်ဂီၤ, ဃုပှၤလၢအမၤခံၣ်လီၤမုၢ်ဆါလၢမုၢ်နၤတက့ၢ်. အဝဲမ့ၢ်ဝဲဒၣ် ကစၢ်ယွၤအတၢ်ဒုးသ့ၣ်နီၣ်ထီၣ်က့ၤပှၤလၢ ဆၢကတီၢ်ခဲအံၤ ပကအိၣ်ဒီးတၢ်သမံသမိးလီၤက့ၤပသးလၢ ပကဟးထီၣ်ဃုက့ၤယွၤ. ဒီးလၢတၢ်ဟးထီၣ်ဃုတၢ်အံၤလၢခံတခါလၢဘၣ်ပာ်တၢ်ပာ်ဖျါထီၣ်ဝဲဒၣ်, ပှၤလၢဃုယွၤသ့ၣ်တဖၣ်ကဒိးန့ၢ်ဘၣ်တၢ်အဘျုးလီၤ. ဖဲလံာ်ထါစံးထီၣ်ပတြၢၤ 111 န့ၣ် ပာ်ဖျါထီၣ်န့ၢ်ပှၤလီၤ. ပှၤလၢဃုယွၤသ့ၣ်တဖၣ်န့ၣ် ကထံၣ်န့ၢ်ဘၣ်ယွၤအတၢ်မၤလၢအိၣ်ဒီးအဃံအလၤ, ကထံၣ်န့ၢ်ဘၣ်ယွၤအတၢ်မၤလၢအိၣ်ဒီးအလၤအကပီၤ, ကထံၣ်န့ၢ်ဘၣ်ယွၤအတၢ်မၤလၢအိၣ်ဒီးအတၢ်တီတၢ်လိၤ, ကထံၣ်န့ၢ်ဘၣ်ယွၤအစိကမီၤ, အါန့ၢ်အန့ၣ်တူၢ်လိာ်ဝဲဒၣ်လၢ ယွၤအတၢ်မၤခဲလၢာ်န့ၣ် မ့ၢ်အမ့ၢ်အတီလီၤ. အကမၣ်တအိၣ်ဘၣ်. အဝဲအံၤမ့ၢ်ဝဲဒၣ် တၢ်ဟးထီၣ်ဃုတၢ်, တၢ်ဂ့ၢ်ခံခါတခါ လၢအဒုးသ့ၣ်နီၣ်ထီၣ်က့ၤပှၤ, မၤက့ၤပကျဲ, examine ourselves. ပကဘၣ်အိၣ်ဒီးတၢ်ဘိးဘၣ်က့ၤပကျဲ, ပကဘၣ်အိၣ်ဒီးတၢ်ကတဲာ်ကတီၤက့ၤပကျဲ, ပကဘၣ်အိၣ်ဒီးတၢ်မၤက့ၤပကျဲဒၣ်ပဝဲလီၤ. အဒိ သိလ့ၣ်အကျဲ, ပှၤလဲၤတၢ်က့ၤတၢ်အကျဲ မ့ၢ်ဟးဂီၤဘၣ်တၢ်ဘိးဘၣ်က့ၤအီၤလီၤ. ဒ်န့ၣ်အသိး ပဝဲနီၢ်တဂၤဘၣ်တဂၤစုာ်စုာ် လၢပတၢ်အိၣ်မူအပူၤ, ပလိၣ်ဘၣ်စ့ၢ်ကီးတၢ်ဘိးဘၣ်က့ၤ, ပလိၣ်ဘၣ်စ့ၢ်ကီးတၢ်ကတဲာ်ကတီၤက့ၤ, ပလိၣ်ဘၣ်စ့ၢ်ကီးတၢ်မၤဂ့ၤက့ၤန့ၣ်လီၤ. ဘၣ်ဆၣ်ဒီးအါစုအါဘျီန့ဆၢၣ်တၢ်မၤအသးဒီးပှၤ, တုၤမ့ၢ်ပမဲာ်ချံအိးထီၣ်အသးန့ၣ်, ပအိၣ်ဒီးတၢ်ထံၣ်ဒၣ်ထဲလၢပှၤဂၤအဖီခိၣ်လီၤ. ပထံၣ်ပှၤဂၤအတၢ်ဂံၢ်စၢ်ဘါစၢ်, ဒီးပအိၣ်ဒီးတၢ်ဆိကမိၣ် ပလိၣ်ဘၣ်လၢပှၤတဂၤအံၤန့ၣ် ပကဘၣ်မၤဂ့ၤက့ၤအီၤလီၤ. ပကဘၣ်ဘိးဘၣ်က့ၤအတၢ်အိၣ်မူလီၤ. ပကဘၣ်ဟ့ၣ်ဂံၢ်ဟ့ၣ်ဘါအီၤလီၤ. မ့ၢ်စဲဃဲလီၤ. အဝဲအံၤနီၢ်ခိနီၢ်ခီအတၢ်ထံၣ်, ဘၣ်ဆၣ်သနာ်က့န့ၣ်ဒီး ပှၤတဂၤလၢပထံၣ်အီၤ ပအိၣ်ဒီးတၢ်ဆိကမိၣ်ဒ်န့ၣ်န့ၣ်, လၢအဝဲဒၣ်အသးပူၤန့ၣ်, တၢ်မၤအသးဒ်လဲၣ် တၢ်အိၣ်အသးဒ်လဲၣ်န့ၣ် ပတထံၣ်နုာ်ကွၢ်ဖျါခဲလၢာ်နီတဂၤဘၣ်, ပတသ့ၣ်ညါခဲလၢာ်နီတဂၤဘၣ်. အဃိဒီးပဘၣ်နၢ်ပၢၢ်, ဒီးမ့ၢ်တၢ်ဒုးသ့ၣ်နီၣ်ထီၣ်က့ၤပှၤလၢသးအံၤအပူၤ ပသးအံၤအပူၤန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ဘိးဘၣ်က့ၤအီၤဒၣ်လၢပဝဲပနီၢ်ကစၢ်ဒၣ်ပဝဲတဂၤဘၣ်တဂၤစုာ်စုာ်န့ၣ်လီၤ. တၢ်တၢတခါလၢအဒုးသ့ၣ်နီၣ်ထီၣ်က့ၤပှၤဖဲလံာ်ခံကရံၣ်သူးအဆၢဒိၣ် 13 အဆၢဖိ 5, ပကဘၣ်မၤက့ၤပကျဲ, ကတဲာ်ကတီၤက့ၤပကျဲ လၢအမ့ၢ်ဝဲဒၣ်တၢ်နာ်ခရံာ် ပာ်ဖျါထီၣ်ဝဲဒၣ် ပဝဲဒၣ်အံၤမ့ၢ်ပအိၣ်လၢတၢ်နာ်ခရံာ်အပူၤဧါ. ပတအိၣ်ဘၣ်လဲၣ်န့ၣ် အိၣ်ဒီးတၢ်သံကွၢ်သံဒိးလီၤက့ၤပသးတက့ၢ်. မ့ၢ်ဆၢကတီၢ်လၢအခဲအံၤ ပကဘၣ်အိၣ်ဒီးတၢ်သံကွၢ်လီၤက့ၤပသး, မ့ၢ်ပအိၣ်ဒီးတၢ်နာ်ခရံာ်နီၢ်နီၢ်ကစီဒီဧါ. ဘၣ်မနုၤအဃိလဲၣ်, ကစၢ်ယွၤထံၣ်ဒီးသ့ၣ်ညါန့ၣ်လီၤ. ဝံၤဟေၡ့အဆၢဒိၣ် 7 အဆၢဖိ 10 ပာ်ဖျါထီၣ်ဝဲဒၣ်, ကစၢ်ယွၤစံးဘၣ်ဝဲဒၣ်ပှၤဂီၢ်မုၢ်ပှၤအံၣ်စရ့လးဖိ, ဒီးကစၢ်ယွၤစံးဘၣ်ဝဲဒၣ်ဝံၤ, ကွၢ်, အံၣ်စရ့လးသ့ၣ်တဖၣ်ပာ်ထီၣ်ထီအသး, အုၣ်အသးလၢအမဲာ်ညါဘၣ်ဆၣ်ဒီး, အသးန့ၣ်တဃၣ်အသးဆူယွၤဘၣ်, လၢတၢ်ခဲလၢာ်န့ၣ်တဃုယွၤဘၣ်. ဒီးဖဲအဆၢဒိၣ် 7 အဆၢဖိ 16, ဃၣ်အသးဘၣ်ဆၣ်ဒီး တမ့ၢ်ဆူတၢ်ထီကတၢၢ်အအိၣ်ဘၣ်. လီၤဂာ်ဒ်ချံၣ်လၢအလီတၢ်လီၤ. လီၤဂာ်ဒ်ချံၣ်လၢအလီတၢ်. ပှၤဂီၢ်မုၢ်သ့ၣ်တဖၣ်အံၤန့ၣ် အတၢ်ဃ့ၢ်ဆူတၢ်ထီကတၢၢ်ကစၢ်အိၣ်ဘၣ်ဆၣ်သနာ်က့န့ၣ် အတၢ်ဃ့ၢ်တၢ်အံၤန့ၣ် လီၤဂာ်ဒ်ချံၣ်လၢအလီတၢ်. တၢ်လၢချံၣ်လၢအလီတၢ်န့ၣ် ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် ဒိလီၤဝဲဒၣ်ဒ်အမ့ၢ်စံၣ်ရှဲး, အဝဲ ပတဲလၢတဘျၢဘၣ်. အဃိဒီးန့ၣ် ပာ်ဖျါထီၣ်ဝဲဒၣ်လၢ မ့ၢ်လၢချံၣ်အံၤတဘျၢဝဲဒၣ်အဃိသတးဒီးန့ၣ် ပှၤခးတၢ်ဖိတဂၤ မ့ၢ်ခးဝဲဘၣ်ဆၣ်ဒီး ကဟဲက့ၤဘၣ်ကဒါက့ၤဒၣ်ပှၤခးတၢ်ဖိန့ၣ်လီၤ. အဃိဒီးအဝဲအလီၢ်အိၣ်ဝဲဒၣ်လၢပကဘၣ်အိၣ်ဒီး တၢ်ကတဲာ်ကတီၤက့ၤပတၢ်နာ်န့ၣ်လီၤ. ခံခါတခါ, ပကဘၣ်အိၣ်ဒီးတၢ်ကတဲာ်ကတီၤက့ၤပတၢ်ဃုယွၤနီၢ်နီၢ်လီၤ. မ့ၢ်ပအိၣ်ဒီးတၢ်ဃုယွၤနီၢ်နီၢ်ကစီဒီဧါ. ဝံယၡါယၤအဆၢဒိၣ် 55 အဆၢဖိ 6, ဃုယွၤလၢပထံၣ်န့ၢ်အီၤသ့ဖဲမုၢ်န့ၣ်တက့ၢ်. အဝဲပာ်ဖျါထီၣ်ဝဲဒၣ် ဖဲလၢပအိၣ်ဒံးဒီးသးသမူမးဒီး ပဃုယွၤသ့ဝဲဒၣ်လီၤ. ပသံဝံၤအလီၢ်ခံ ပသးသမူဟးထီၣ်ဝံၤအလီၢ်ခံန့ၣ် ပဃုယွၤတသ့ဘၣ်. အဃိဒီးန့ၣ် လၢပမူဒံးအကတီၢ်, အဝဲမ့ၢ်တၢ်ခွဲးတၢ်ယာ်လုၢ်ဒိၣ်ပှ့ၤဒိၣ်လၢပကဘၣ်ဃုယွၤန့ၣ်လီၤ. ဒီးလၢပတၢ်ဃုတၢ်ဝဲအံၤန့ၣ် အလီၢ်အိၣ်ဝဲဒၣ်လၢပကဘၣ်အိၣ်ဒီးတၢ်သံကွၢ်လီၤက့ၤပသး, ပကဘၣ်အိၣ်ဒီးတၢ်ကတဲာ်ကတီၤက့ၤပသးလၢအမ့ၢ်ဝဲဒၣ် မ့ၢ်ပဃုယွၤနီၢ်နီၢ်ကစီဒီဧါ. လၢခံတဘီပာ်ဖျါထီၣ်န့ၢ်ပှၤလၢအမ့ၢ်ဝဲဒၣ် ဖဲဝံယၡါယၤအဆၢဒိၣ် 29 အဆၢဖိ 13 ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်ဃုယွၤ ဘၣ်ဆၣ်တမ့ၢ်လၢအသးနီၢ်နီၢ်ဘၣ်. ကစၢ်ယွၤစံးဘၣ်ဝဲဒၣ်ပှၤဂီၢ်မုၢ်, ပှၤဂီၢ်မုၢ်သ့ၣ်တဖၣ်အံၤန့ၣ် သူၣ်ဘှံးအသးဒၣ်ဆူယအိၣ်လၢအထးခိၣ်လီၤ. တမ့ၢ်လၢသးဘၣ်. ပှၤဂီၢ်မုၢ်သ့ၣ်တဖၣ်အံၤ မၤလၤကပီၤယၤဒၣ်လၢအပျုၢ်လီၤ. ပာ်အသးယံၤဒီးယၤ တၢ်ပျံၤယွၤန့ၣ် မ့ၢ်ဒၣ်ပှၤကညီအတၢ်သိၣ်လိအီၤ, တမ့ၢ်လၢအသးနီၢ်နီၢ်ဘၣ်. ဒ်ပှၤဂီၢ်မုၢ်အိၣ်ဒီးအတၢ်ပာ်အသးအသိးန့ၣ် မုၢ်ဆါတနံၤအံၤ ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အါစုအါဘျီ လၢပတၢ်ဟဲဒီးဘူၣ်ထီၣ်ဘါထီၣ်ယွၤလၢသရိာ်စိမိၤအပူၤမ့ၢ်ဂ့ၤ, လၢဟံၣ်လၢဃီမ့ၢ်ဂ့ၤ, ပအိၣ်ဒီးတဘျီဘျီန့ၣ် ပအိၣ်ဒီးတၢ်ဘူၣ်ထီၣ်ဘါထီၣ်ယွၤဒၣ်ထဲလၢပထးခိၣ်လီၤ. ပသးတတုၤဘၣ်. ပအိၣ်ဒီးတၢ်မၤလၤကပီၤယွၤ သးဝံၣ်စံးထီၣ်ပတြၢၤယွၤဒ်ညီနုၢ်ပသးဝံၣ်အသိးလီၤ. တမ့ၢ်လၢပသးဘၣ်. ပသးန့ၣ်ယံၤဒီးယွၤလီၤ. ဒ်လုၢ်လၢ်အသိးဒီးပမၤပဝဲဒၣ်န့ၣ်လီၤ. တၢ်အံၤန့ၣ်မ့ၢ်ကစၢ်ယွၤအကလုၢ်ကထါ တၢ်မ့ၢ်တၢ်တီလၢအဒုးသ့ၣ်နီၣ်ထီၣ်က့ၤပှၤလီၤ. လၢခံတခါလၢအမ့ၢ်ဝဲဒၣ် ကတဲာ်ကတီၤက့ၤ ပကျဲလၢအမ့ၢ်ဝဲဒၣ်ပတၢ်ဟ့ၣ်ဆၢက့ၤတၢ်ဆူယွၤလီၤ. ဝံဃၤကဲအဆၢဒိၣ် 1 အဆၢဖိ 5 ပာ်ဖျါထီၣ်ဝဲဒၣ်, ကွၢ်ဆိကမိၣ်သုကျဲဧိၤကပူၤတက့ၢ်. သုဖှံတၢ်လၢအအါ, သုဟဲစိာ်နုာ်တၢ်လၢအစှၤ, သုအီၣ်တၢ်တအီၣ်ကုၢ်အီပှဲၤဘၣ်, တဘျဲအီၣ်ဘၣ်, သုဒုးကူဒုးသိၣ်လိဒၣ်သုသးလီၤ. အဃိဒီးလၢသုကျါန့ၣ် ပှၤတလၢၤဘၣ်နီတဂၤဘၣ်. အဝဲဒိလီၤဝဲဒၣ်, လီၤဂာ်ဒၣ်ဒ်သုတ့ၢ်နုာ်တၢ်လၢထၢၣ်ထူၣ်ဖျိအပူၤလီၤ. ထၢၣ်ထူၣ်ဖျိပတ့ၢ်နုာ်အီၤဒီးလီၤတဲာ်လီၤ. ဟးထီၣ်လၢတၢ်ချၢလီၤ. ဒ်န့ၣ်အသိးယွၤစံးဘၣ်အီၤဝဲဒၣ်ပှၤဂီၢ်မုၢ်, ပှၤဂီၢ်မုၢ်သ့ၣ်တဖၣ်အံၤ ဟ့ၣ်ဆၢက့ၤတၢ် မိၣ်န့ၢ်သးလီတၢ်လၢအအါ, ဘၣ်ဆၣ်ဒီးဟ့ၣ်ဆၢက့ၤတၢ်လၢအစှၤလီၤ. လၢဘၣ်ဃးဒီးတၢ်ဟ့ၣ်ဆၢက့ၤတၢ်အံၤန့ၣ် မ့ၢ်တၢ်လၢအဘၣ်ထွဲဒီးပဝဲတဂၤဘၣ်တဂၤစုဒီးယွၤန့ၣ်လီၤ. အဃိဒီး အလီၢ်အိၣ်ဝဲဒၣ်လၢ ပကဘၣ်အိၣ်ဒီးတၢ်ကတဲာ်ကတီၤက့ၤပသး, ပကဘၣ်မၤက့ၤဘိးဘၣ်က့ၤပကျဲ, တၢ်လၢအဘၣ်ထွဲဒီးပဝဲနီၢ်တဂၤဘၣ်တဂၤစုာ်စုာ်န့ၣ်လီၤ. မၤလကံ အဆၢဒိၣ် 2 အဆၢဖိ 2 ယွၤစံး, သုမ့ၢ်တကွၢ်ဆိကမိၣ်ဘၣ်သုကျဲ, သုသးဒ်သိးသုကမၤလၤကပီၤ, သုကမၤလၤကပီၤယမံၤဘၣ်ဒီး ယကမၢလီၤတၢ်ဆိၣ်အၢ, ဟဲဆူသုအိၣ်ဒီးယကဆိၣ်အၢသုတၢ်ဆိၣ်ဂ့ၤလီၤ. ကစၢ်ယွၤစံးဝဲဒၣ်တဘျီဃီလီၤ. သုမ့ၢ်တမၤလၤကပီၤဘၣ်ယမံၤလၢသုသးနီၢ်နီၢ်န့ၣ် တၢ်ဆိၣ်အၢန့ၣ် ကဘၣ်သုလီၤ. အဃိဒီးပဘၣ်သ့ၣ်ညါလၢ ယွၤဃုတၢ်အချံအသၣ်လၢအဘၣ်ဃးဒၣ်ဒီးယွၤလီၤ. တၢ်ဂ့ၢ်သၢခါတခါဒီးအကတၢၢ်တခါ, က့ၤသကိးဆူယွၤအအိၣ်, turn back to God, က့ၤသကိးဆူယွၤအအိၣ်. အဝဲမ့ၢ်ဝဲဒၣ်မ့ၢ်တၢ်ဆီတလဲက့ၤသး, တၢ်လဲလိာ်သး, က့ၤသကိးဆူယွၤအအိၣ်လီၤ. တၢ်က့ၤဆူယွၤအအိၣ်န့ၣ် တလိၣ်ဘၣ်တၢ်နီတမံၤဘၣ်. မံကၤ အဆၢဒိၣ် 6 အဆၢဖိ 6 တုၤလၢ 7 န့ၣ် ပာ်ဖျါထီၣ်ဝဲဒၣ်, ယကဟဲဆူယွၤအမဲာ်ညါအိၣ်ဒီးမနုၤတမံၤလဲၣ်. ယကလဲၤဆူအအိၣ်လၢဂီၤဖံးတနံၣ်ဖိတဒုဧါ. မ့တမ့ၢ်ဘၣ်ဒီး ယကဟ့ၣ်လီၤယဖိဝဲၢ်ကိလၢယတၢ်ဒဲးဘးအဃိ, ဒီးယနီၢ်ခိအတၤသၣ်လၢယသးအတၢ်ဒဲးဘးအဃိဧါ. ဒီးဖဲဝံယၡါယၤအဆၢဒိၣ် 55 အဆၢဖိ 1 တုၤလၢ 2 န့ၣ် ပာ်ဖျါထီၣ်ဝဲဒၣ်, ကစၢ်ယွၤကိးဝဲဒၣ်ပှၤခဲလၢာ်လီၤ. ကိးဝဲဒၣ်ပှၤကိးဂၤဒဲးလီၤ. ပှၤထူးပှၤတီၤ, ပှၤဖှီၣ်ဖိယာ်ဖိ, ပှၤကူၣ်ဘၣ်ကူၣ်သ့, ပှၤတကူၣ်ဘၣ်ကူၣ်သ့, ယွၤကိးပှၤကိးဂၤဒဲးလီၤ. ဘၣ်ဆၣ်ဒီးလိၣ်ထဲတမံၤလၢ ပတၢ်ဟဲဆူယွၤအိၣ်ဝဲအံၤန့ၣ် ယွၤလိၣ်ဘၣ်တၢ်မနုၤလဲၣ်, လိၣ်ဘၣ်လၢပကဟဲလၢပသးနီၢ်နီၢ်အပူၤန့ၣ်လီၤ. အဃိဒီးအဝဲစံးဝဲဒၣ်, ဟ့, ယပှၤဂီၢ်မုၢ်သ့ၣ်ဧၢ, ကယဲၢ်ပှၤလၢတၢ်သူသးလၢထံတဂၤလၢ်လၢ်သ့ၣ်ဧၢ, ဆူယအိၣ်တက့ၢ်. ပှၤလၢအစ့တအိၣ်သ့ၣ်ဧၢ, ဟဲပှ့ၤအီၣ်တၢ်တက့ၢ်. ဟဲပှ့ၤစပံးထံဒီးတၢ်နုၢ်ထံ, အပှ့ၤတအိၣ်ဘၣ်. ပာ်ဖျါထီၣ်ဝဲဒၣ်လၢအမ့ၢ်ဝဲဒၣ် မ့ၢ်ဒၣ်ကစၢ်ယွၤအတၢ်ဟ့ၣ်ကလီလီၤ. တလိၣ်သုမၤလၢာ်သုကျိၣ်သုစ့ဘၣ်. တဘျီဃီစံးဘၣ်စ့ၢ်ကီးအပှၤဂီၢ်မုၢ်, မ့မ့ၢ်တခီသုသူလၢာ်ဒၣ်သုစ့လၢအတမ့ၢ်ဘၣ်, လၢကိၢ်အဂီၤသုမၤတၢ်လၢအတဒုးဘျဲးအီၣ်ဘၣ်သုလီၤ. ပာ်ဖျါထီၣ်ဝဲဒၣ် သုမၤလၢာ်သုစ့လၢ တၢ်လၢအခီပညီတအိၣ်လီၤ. အဃိဒီးယွၤစံးဘၣ်ဝဲဒၣ်, အီၣ်တၢ်အဂ့ၤတက့ၢ်, သုသးကမုာ်ထီၣ်က့ၤလၢတၢ်အဝံၣ်အဆၢန့ၣ်လီၤ. လံာ်စံးထီၣ်ပတြၢၤ 25, စီၤဒၤဝံးအနီၢ်ကစၢ်ဒၣ်ဝဲ, အဝဲဒၣ်ဟဲက့ၤဆူကစၢ်ယွၤအအိၣ်ဒီး တၢ်အဆိကတၢၢ်လၢအဝဲဒၣ်မၤဝဲဒၣ်န့ၣ် မ့ၢ်တၢ်ဆှၢထီၣ်အသးဆူယွၤန့ၣ်လီၤ. အဝဲစံးဝဲဒၣ်လီၤ, ပှၤလၢမုၢ်လၢ်တၢ်လၢနၤန့ၣ် အမဲာ်တစှၤဘၣ်. ဘိးဘၣ်သ့ၣ်ညါယၤလၢနကျဲ, သိၣ်လိယၤလၢနကျဲ, ဒီးဃၣ်နသးဆူယအိၣ်ဒီးသးကညီၤယၤ, ယတၢ်ကိၢ်တၢ်ဂီၤဒိၣ်ထီၣ်လဲၤထီၣ်, ဒီးဒုးဟးထီၣ်ကွံာ်ယၤလၢတၢ်ကိၢ်တၢ်ဂီၤတဖၣ်အပူၤ, ပျၢ်ယတၢ်ဒဲးဘး, မၤပူၤမၤဖျဲးယသး, မ်နတၢ်တီတၢ်လိၤပၢယၤ. စီၤဒၤဝံးလၢအတၢ်ဟဲက့ၤဆူယွၤအအိၣ်အံၤန့ၣ် အိၣ်ဒီးတၢ်ဃ့ကညး, ယွၤသပှၢ်ပှၢ်လၢကစၢ်ယွၤကပၢဝဲဒၣ် အဝဲအနီၢ်ကစၢ်ဒီးအသးန့ၣ်လီၤ. ဒီးဒ်န့ၣ်အသိးလီၤ, ပမ့ၢ်ကွၢ်ဖဲထါစံးထီၣ်ပတြၢၤ ယုၢ် 69 ပာ်ဖျါထီၣ်ဝဲဒၣ်, စီၤဒၤဝံးဘၣ်မနုၤအဃိလၢ အဝဲဒၣ်မၢဝဲဒၣ်ယွၤပၢအသးနီၢ်နီၢ်လဲၣ်. အဝဲဒိလီၤဝဲဒၣ် အတၢ်အၢတၢ်သီ, တၢ်အၢတၢ်သီ အတၢ်စၢဃာ်သ့ၣ်တဖၣ်န့ၣ် လီၤဂာ်ဒ်လဲၣ်. လီၤဂာ်ဒ်ကပံာ်ယိာ်, အဝဲစံးဝဲဒၣ်, ယလီၤဘျၢလၢကပံာ်ယိာ်အကျါ, ဆၢထၢၣ်အလီၢ်တအိၣ်, ထံလုၢ်ဘၢယၤတၢ်ဘှံး, ယသးယကိာ်ပူၤဃ့ထီ, နသ့ၣ်ညါယတၢ်ကလီကလီအတၢ်ဒဲးဘး, တၢ်လၢကပံာ်ယိာ် အဝဲအံၤန့ၣ် အိၣ်ဝဲဒၣ်လၢထံထီၣ်ထံလီၤအလီၢ်, ဒီးကပံာ်ဝဲနမ့ၢ်လဲၤနုာ်လီၤဘၣ်လၢအဝဲဒၣ်အိၣ်အလီၢ်, နမ့ၢ်လဲၤယီၢ်ဘၣ်န့ၣ် နလီၤဘျၢတဆီဘၣ်တဆီ, တဆီဘၣ်တဆီ, ဒီးအကတီၢ်ဘၣ်ထံမ့ၢ်ဟဲက့ၤထီၣ်န့ၣ် ပှၤဟဲထုးထီၣ်နၤမ့ၢ်တအိၣ်န့ၣ် ထံအံၤန့ၣ်လုၢ်ဘၢနၤလီၤ, နသံလီၤ. ဒ်န့ၣ်အသိးစီၤဒၤဝံးအနီၢ်ကစၢ်ဒၣ်ဝဲ, အဝဲဒိလီၤဝဲဒၣ်အနီၢ်ကစၢ်ဒၣ်ဝဲဒၣ်အတၢ်အိၣ်မူ ဘၣ်တၢ်စၢဃာ်အနီၢ်ခိနီၢ်ကစၢ်အသးလၢတၢ်အၢတၢ်သီသ့ၣ်တဖၣ်အံၤအဃိန့ၣ်ဒီး အဝဲဒၣ်ဃ့ကညးယွၤသပှၢ်ပှၢ်. ဖဲလံာ်ထါစံးထီၣ်ပတြၢၤ ယုၢ် 142 အဆၢဖိ 7 စံးဝဲဒၣ်, တုၤဟးထီၣ်ကွံာ်ယသးလၢဃိာ်ပူၤ ဒ်သိးဒီးယကစံးထီၣ်ပတြၢၤနမံၤ. ဃိာ်လၢအမ့ၢ်တၢ်အၢတၢ်သီအဃိာ်အံၤန့ၣ် အဝဲအနီၢ်ကစၢ်ဒၣ်အဲၣ်ဒိးဟးထီၣ်ကွံာ်လံ. ပှၤလၢအမၤစၢၤအီၤသ့မ့ၢ်ဒၣ်ယွၤအဃိဒီး အဝဲဒၣ်ဃၣ်က့ၤအသးဆူယွၤအအိၣ်န့ၣ်လီၤ. အဃိဒီးအဝဲအလီၢ်အိၣ်ဝဲဒၣ်လၢ မ့ၢ်ကစၢ်ယွၤအကလုၢ်ကထါ အတၢ်ဒုးသ့ၣ်နီၣ်ထီၣ်က့ၤပှၤလီၤ. ကစၢ်ယွၤကိးဝဲဒၣ်ပှၤသပှၢ်ပှၢ်လီၤ. လံာ်ထါစံးထီၣ်ပတြၢၤ 33 အဆၢဖိ 18, ယွၤအမဲာ်အိၣ်ဝဲလၢပှၤလၢအဃၣ်အသးဆူအအိၣ်, ဒီးမၤပူၤမၤဖျဲးအီၤလၢတၢ်သံ, ဒီးမၤပူၤမၤဖျဲးအီၤလၢတၢ်သၣ်ဝံၤလီၤဒိလီၤ. မ့ၢ်ကစၢ်ယွၤအတၢ်အၢၣ်လီၤအီလီၤတၢ်ဒီး ပှၤလၢအဃၣ်အသးဆူအအိၣ်သ့ၣ်တဖၣ်န့ၣ်လီၤ. အဃိဒီး ဆၢကတီၢ်ဒီးနၣ်ရံၣ်ဒ် ပမၤလိတ့ၢ် လံာ်သးသယုၢ်တၢ်အဆၢဒိၣ် 3 အဆၢဖိ 40 လၢအစံးဘၣ်ပှၤ မ်ပဃု ဒီးမၤကွၢ်ပကျဲ, ဒီးက့ၤသကိးဆူယွၤအအိၣ်တက့ၢ်. မ်ပယူာ်ထီၣ်ပသး, ဒီးပစုဆူယွၤလၢအအိၣ်လၢမူခိၣ်န့ၣ်တက့ၢ်.